ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤအံၤန့ၣ်န့ၣ်နီၤ ယကတဲတၢ်ကတိၤဖုၣ်ကိာ်ဖိတစဲးဖိလီၤနီၤ, လၢပှၤအါဂၤကနၢ်ပၢၢ်ထွဲဝဲဒၣ်အဂီၢ်မ့ၢ်နီၤ. ဒီးမ့ၢ်ကွၢ်ဝဲဒၣ်တကပၤမ့ၢ်နီၤ, ဒီးပှၤတဲဝဲဒၣ်လၢတၢ်အိၣ်ဖှိၣ်ပူၤန့ၣ်နီၤ, ပတဲတၢ်လၢပှၤကညီကျိာ်န့ၣ်နီၤ, ပှၤကညီဖိခဲလၢာ် လၢအဝဲဒၣ်တၢ်လီၢ်ကိးပူၤဒဲးန့ၣ် အတနၢ်ပၢၢ်ဝဲဒၣ်ပှၤကညီကျိာ်မ့ၢ်နီၤ. အဃိန့ၣ် ဘၣ်အုၣ်ကလံၤစဲးတဲဝဲဒၣ်လၢပယီၤကျိာ် ဒ်သိးဒီး ပှၤကိးဂၤဒဲးကနၢ်ပၢၢ်ဝဲဒၣ်ဘၣ်ဃးလၢ တၢ်အိၣ်သးတခါအံၤအဖီခိၣ်မ့ၢ်နီၤ. ဒီးပမ့ၢ်ကွၢ်ဒၣ်အဂၤတကပၤဒ်န့ၣ် နီၢ်နီၢ်ဒ်န့ၣ် KNU မ့ၢ်ဂ့ၤ KNLA မ့ၢ်ဂ့ၤ အတၢ်ဆိကမိၣ် အတၢ်အပၢၢ်ဆၢတၢ်န့ၣ် ဒ်သိးဒီး ပကမ့ၢ်ဝဲဒၣ်ပှၤတကလုာ် ဒီးပကအိၣ်ဒီးပလံၤပလဲၢ် ပထူသနူ ဒီးပတၢ်ဆဲးတၢ်လၤ တၢ်အဂုၤအဂၤကလုာ်ကလုာ်မ့ၢ်နီၤ, တၢ်တိာ်ပာ်တၢ်မုၢ်လၢ်အိၣ်ကဲန့ၣ်. အဃိန့ၣ်မ့ၢ်နီၤ ပမ့ၢ်ကွၢ်လၢပၢပြးတကပၤအီၤဒ်န့ၣ်နီၤ အဒိန့ၣ် ပမ့ၢ်မၤဂ့ၤထီၣ်မ့ၢ်နီၤ, ဘၣ်မနုၤအဃိလဲၣ်န့ၣ် ပကဘၣ်မၤဂ့ၤထီၣ်တၢ်ထီဘိလီၤလၢတၢ်ကရၢကရိအပူၤန့ၣ်. ဒီးပမ့ၢ်ဘၣ်ကွၢ်နီၤ မ့ၢ်ထိၣ်သတြီၤဝဲဒၣ် တချုးလၢယတဲတၢ်ဂ့ၢ်တဘၣ်န့ၣ် ပမ့ၢ်ထိၣ်သတြီၤဝဲဒၣ်တၢ်ဂ့ၢ်လၢဘၣ်ဃးလၢပအိၣ်လၢကီၢ်စူၤဒဲးန့ၣ် ပှၤလၢအတသ့ဝဲဒၣ်စူၤဒဲးအကျိာ်ဘၣ်န့ၣ် ဒီးတၢ်တဒုးနုာ်လီၤလၢတၢ်ဖံးတၢ်မၤအပူၤဘၣ်. ဒီးမ့ၢ်အဲၣ်ဒိးနုာ်လီၤလၢတၢ်ဖံးတၢ်မၤအပူၤန့ၣ် ကဘၣ်သ့မၤလိပှၤကျိာ်, မ့ၢ်တဘၣ်ခဲလၢာ်ဘၣ်နာ်က့န့ၣ် တသ့ဖဲသ့နီၤ နၢ်ပၢၢ်တၢ်ဖံးတၢ်မၤအကျိၤအကျဲသ့ၣ်တဖၣ်မ့ၢ်နီၤ. ပဝဲဒၣ် KNU တဝၢအကျါစ့ၢ်ကီး ပမ့ၢ်မၤဂ့ၤထီၣ်တၢ်န့ၣ်စ့ၢ်ကီးကသ့ဝဲလၢ ဝဲၤကျိၤသ့ၣ်တဖၣ်အပူၤနီၤ ပှၤကညီဖိ သူၣ်ဘီၣ်သးစၢ်သ့ၣ်တဖၣ်နီၤ မ့ၢ်အဲၣ်ဒိးမၤတၢ်လၢ KNU နီၤ လၢပတီၢ်ထီလၢဝဲၤကျိၤသ့ၣ်တဖၣ်ပတီၢ်ထီတစဲးဖိဒီး အဒိမ့ၢ်သ့ဝဲဒၣ်ပှၤကညီကျိာ်သ့ၣ်တဖၣ်ဒီးကဂ့ၤဒိၣ်ဝဲမ့ၢ်နီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်ဖံးနၢၤဝဲဒၣ်လၢအဒိ ပှၤလၢသ့ပှၤကညီကျိာ်န့ၣ် ကဲန့ၢ်ဘၣ်ဝဲဒၣ် တၢ်ဖံးတၢ်မၤသ့ၣ်တဖၣ်အံၤနီၤ ဒီးမူဒါလၢအလီၤဘၣ်အီၤသ့ၣ်တဖၣ်အံၤ ဒီးမ့ၢ်တုၤလၢတၢ်အိၣ်ဖှိၣ်ပူၤသ့ၣ်တဖၣ်ဒီး ကဂုာ်ကျဲးစၢးတဲလိမၤလိပှၤကညီကျိာ် ဒ်သိးနုာ်လီၤလၢတၢ်မၤသကိးပူၤကန့ၢ်အဂီၢ်, ဒီးအဒိၣ်အအါန့ၣ် ဒီးပမ့ၢ်သူဝဲဒၣ်တၢ်သ့ၣ်တဖၣ်အီၤဒ်န့ၣ် ပဆိကမိၣ်လၢသးစၢ်မ့ၢ်ဂ့ၤ သးပှၢ်မ့ၢ်ဂ့ၤ အဝဲကမၤလိသ့အါထီၣ်ကညီကျိာ် ဒီးကနုာ်လီၤကဒါက့ၤလၢပှၤတဝၢသ့ၣ်တဖၣ်အကျါ တူၢ်လိာ်တီၤလီၤမ့ၢ်နီၤ. တၢ်လၢပကမၤတၢ်တခါဒီး ကကီဝဲ တနီၤနီၤဒုးတဲဝဲဒၣ်ဒီး လၢပဒိၣ်ပပှၢ်တဖၣ်စ့ၢ်ကီးဒီး ပှၤလၢကနုာ်လီၤမၤတၢ်ဒုးတအိၣ်ဘၣ်. နာ်က့အီၤဒ်န့ၣ် အနုာ်လီၤမၤတၢ်တအိၣ်ဘၣ်ဒီး ယဆိကမိၣ်လၢကဒိးသန့ၤအသးလၢ တၢ်ဟူးတၢ်ဂဲၤနီၤ လၢပဒိၣ်တကပၤ ဖီခိၣ်စ့ၢ်ကီးလီၤမ့ၢ်နီၤ. အမၤတၢ်မ့ၢ်လဲၤထီၣ်လဲၤထီဒီး မ့ၢ်လီၤကွၢ်လိသ့ၣ်တဖၣ် ဆိကမိၣ်လၢ ပှၤတၢ်ဖံးတၢ်မၤမ့ၢ်ဂ့ၤနီၤ သူၣ်ဘီၣ်သးစၢ်သ့ၣ်တဖၣ် သူၣ်က့သးပှၢ်သ့ၣ်တဖၣ် ကဟဲနုာ်လီၤပာ်ဃုာ်ပာ်ဂီၢ်ဝဲဒၣ်အါထီၣ် လၢကျိၤကျဲဝဲန့ၣ်မ့ၢ်နီၤ. အဃိန့ၣ် ပမ့ၢ်တဲလၢတၢ်အိၣ်ဖှိၣ်ပူၤလီၤ ပဘၣ်တဲလၢပယီၤကျိာ်, ပမ့ၢ်သ့ပယီၤမး ပဒုးပယီၤနၢၤန့ၢ်ကဲန့ၣ်စ့ၢ်ကီးအိၣ်ဝဲဒၣ် တဲဒၣ်ဒ်န့ၣ်အိၣ်. အဃိန့ၣ် ပမ့ၢ်တမၤလိသ့သးဒီးလဲၤတပတီၢ်တပတီၢ်ဘၣ်န့ၣ် တဘိယူၢ်ဃီန့ၣ် ပပှၤကညီဖိလၢအနုာ်လီၤဝဲဒၣ်လၢ KNU တဝၢအကျါသ့ၣ်တဖၣ်န့ၣ် တမ့ၢ်လၢကသ့ပှၤကညီကျိာ်လၢၤဘၣ်. ဒီးကနၢ်ပၢၢ်ပှၤကညီကျိာ် တစဲးတမှဲၤ နၢ်ပၢၢ်တဘျီတခီၣ်ဒီးကနၢ်ပၢၢ်ကမၣ်လိာ်သးကဲန့ၣ်ကအိၣ်ဝဲမ့ၢ်နီၤ. အဃိန့ၣ်မ့ၢ်သ့အီၤဒ်န့ၣ် တၢ်မ့ၢ်မၤဂ့ၤထီၣ်ဂ့ၤကံၢ်စီသ့ၣ်တဖၣ်န့ၣ် ဆိကမိၣ်လၢကဂ့ၤဝဲဒိၣ်ဝဲ ဒီးတၢ်ကမၤလိသ့ ဒီးမ့ၢ်အဲၣ်ဒိးမၤနုာ်လီၤဝဲဒီး ကဘၣ်မၤလိသ့သးဖးလံာ်ကွဲးလံာ် သ့သ့ဘၣ်ဘၣ်သ့ၣ်တဖၣ်မ့ၢ်နီၤ. တၢ်ကတိၤအိၣ်တဖျၢၣ်မ့ၢ်နီၤ, ပှၤသးပှၢ်တဲဝဲဒၣ်မ့ၢ်နီၤ, တဲဝဲဒၣ်လၢ ပှၤလၢအဒုးပယီၤန့ၣ် ကဘၣ်နၢၤပယီၤကျိာ်မ့ၢ်နီၤ. တၢ်ထံကီၢ်လီၢ်ခံကတၢၢ်တထံၣ်လၢ ပှၤလၢအသ့ပယီၤကျိာ်န့ၣ် အဒုးန့ၢ်ဝဲဒၣ်ထံကီၢ်န့ၣ် အိၣ်ဖဲလဲၣ်တဂၤလံလဲၣ်, မတၤတဂၤသ့ၣ်တဖၣ်လဲၣ်. အဝဲဒၣ်တခါန့ၣ်ဒီး ပလီၢ်ကီဝဲဒၣ်တၢ်စံးဆၢဖိသ့ၣ်တဖၣ်လၢ ခိၣ်နၢ်တဲဝဲဒၣ်လၢ ပဒုးပယီၤန့ၣ် ပဘၣ်သ့ပယီၤကျိာ်. အဃိန့ၣ် နဒုးပယီၤ နသ့ပယီၤကျိာ်, ဒီးနခိၣ်နူာ်ပူၤလၢတၢ်ပၢတၢ်ပြးအပတီၢ်မ့ၢ်တအိၣ်ဘၣ်အီၤဒီး နအိၣ်ဝဲဒၣ်နသ့ပယီၤကျိာ်လီၤ. နတကူၣ်ဘၣ်ကူၣ်သ့လၢနကပၢဆှၢရဲၣ်ကျဲၤဝဲဒၣ် တၢ်ဖံးတၢ်မၤသ့ၣ်တဖၣ်ဘၣ်နီၤ. အဃိန့ၣ် မ့ၢ်သ့အီၤဒ်န့ၣ် ခိၣ်နၢ်သ့ၣ်တဖၣ်နီၤ မ့ၢ်ဆိကမိၣ်က့ၤဝဲဒၣ်တၢ်ဂ့ၢ်သ့ၣ်တဖၣ် မၤထီၣ်ထီၣ်က့ၤဝဲဒၣ် ဝဲၤကျိၤအပတီၢ် အစှၤကတၢၢ်န့ၣ် ကဘၣ်သ့အီၤကညီကျိာ်မ့ၢ်နီၤ. ဘၣ်မနုၤလဲၣ် ကဲဝဲဒၣ်ကညီတၢ်ကရၢကရိ, နီၣ်ဂံၢ်တၢန့ၣ် ကမ့ၢ်ဝဲဒၣ်ကညီကျိာ်, ခံကျိာ်ကျိာ်ဒီးကဲဝဲဒၣ် ကီၤလၤဝါကျိာ် အပယီၤကျိာ်သ့ၣ်တဖၣ်မ့ၢ်နီၤ, ဒီးကျိာ်လၢအဂုၤအဂၤကလုာ်ကလုာ်န့ၣ်. အဃိန့ၣ် ယဆိကမိၣ်လၢပမ့ၢ်ဆိကမိၣ်စၢ်ကွၢ်နီၤ ပမ့ၢ်မၤဂ့ၤထီၣ်တၢ်ဒ်တခါန့ၣ် မ့ၢ်ကဂ့ၤဒိၣ်ဝဲဧါ. အိၣ်ဒၣ်ယတဲဘၣ်ဃးလၢကျိာ်တၢ်ဂ့ၢ်မ့ၢ်နီၤ, ဒီးပမ့ၢ်ဖံးတၢ်မၤတၢ်တပူၤတမံၤတမံၤအီၤဒီး တၢ်ခဲလၢာ်အရ့ဒိၣ်လၢ ပပှၤကညီဖိကမျၢၢ်သ့ၣ်တဖၣ်ကသ့ၣ်ညါထွဲဝဲပတၢ်ဖံးတၢ်မၤ, ကဲသိးဒီးက support ဝဲအါထီၣ်အဂီၢ်န့ၣ် ကမျၢၢ်သ့ၣ်တဖၣ်ကဘၣ်ကြၢးမၤဒ်လဲၣ်. ခဲကဲအီၤဒ်န့ၣ် ဖျါဘၣ်ယၤလၢ တနီၤနီၤတနၢ်ပၢၢ်ပယီၤကျိာ် မ့ၢ်လၢသုးက့ယဲၢ်သ့ၣ်တကပၤ ဟီၣ်ကဝီၤသ့ၣ်တဖၣ်န့ၣ်န့ၣ် အတသ့ပယီၤကျိာ်ဘၣ် ဖးအါပူၤညါမ့ၢ်နီၤ. အဃိန့ၣ် မ့ၢ်တနၢ်ပၢၢ်ဝဲဒၣ်တၢ်ဖံးတၢ်မၤအကျိၤအကျဲန့ၣ် ကလဲၤ support နၤဒ်လဲၣ်, ဒီးကလူၤပိာ်ထွဲနခံလၢကျိၤကျဲဒ်လဲၣ်. အဃိန့ၣ် တၢ်ခါန့ၣ်အဒိန့ၣ် ကြၢးပာ်သူၣ်ပာ်သး, ဒီးကြၢးမၤဂ့ၤထီၣ်, မၤလဲၤထီၣ်လဲၤထီလိာ်သး, ဒ်သိးတၢ်ကရၢကရိ ကလဲၤဆူမဲာ်ညါအဂီၢ်န့ၣ်လီၤ. ဆိကမိၣ်ကတဲပှဲၤလီၤမးနီၤ, တဲအါဒီး အါလီၤ. ဒီးပမ့ၢ်ဘၣ်ကွၢ်လၢအဂၤတကပၤအဒိန့ၣ်နီၤ, ဖျါလၢအဝဲဒၣ်ကလုာ်ဒူၣ်ဖိမ့ၢ်ဂ့ၤနီၤ, အဝဲဒၣ်ဒီးပယီၤသ့ၣ်တဖၣ်ဟဲထီၣ်က့ၤထီၣ်လၢဖီကွီၤပူၤသ့ၣ်တဖၣ်မ့ၢ်ဂ့ၤန့ၣ်, အဝဲသ့ၣ်န့ၣ် ပထံၣ်အါတက့ၢ်လၢ အတ့ဝဲညီကျိာ်တဘၣ်ဘၣ်ဒီး တစိတ်ဝင်စားမၤလိဝဲညီကျိာ်ဘၣ်. မ့ၢ်သ့န့ၣ် ပယထံၣ်ဘၣ်လၢ ပပှၤကညီဖိသ့ၣ်တဖၣ် ဂုာ်စံးဂုာ်ကတိၤတၢ်လၢအဝဲသ့ၣ်အကျိာ်, ဂုာ်မၤလိတၢ်လၢအဝဲသ့ၣ်အကျိာ်သ့ၣ်တဖၣ်မးနီၤ. အဃိန့ၣ်နီၤ ပဟီၣ်ကဝီၤကလဲၤထီၣ် ဒီးပှၤကနၢ်ပၢၢ်ပကျိာ်ကအါထီၣ်န့ၣ် မ့ၢ်သ့အီၤဒ်န့ၣ် အဝဲသ့ၣ်မ့ၢ်သ့ဝဲဒၣ်ကညီကျိာ်တဆံးတက့ၢ်ဒီး ကဂ့ၤဒိၣ်ဝဲမးနီၤ. အဃိန့ၣ် တုၤလၢ နကသူၣ်ထီၣ်ထံသူၣ်ထီၣ်ကီၢ်လူလီၤဒ်န့ၣ် တၢ်သ့ၣ်တဖၣ်အီၤဒ်န့ၣ် ပကဆါနာ်က့ၤဘၣ်မၤအီၤဃံးဃီဒီးယံၤမးနီၤ. တုၤမ့ၢ်ပဟးလၢကီၢ်လူကညီတဂ့ၤ, ဒီးလၢတၢ်ဖံးတၢ်မၤအပူၤစ့ၢ်ကီးန့ၣ် ပထံၣ်ဘၣ်လၢပှၤလၢအသ့ပယီၤကျိာ်န့ၣ် အါတက့ၢ်န့ၢ်ဘၣ်ဝဲဒၣ်လီၢ်လၤမူဒါဒ်န့ၣ်အါဝဲ, ဒီးမ့မ့ၢ်လၢ ပှၤကညီဖိတနီၤအီၤဒ်န့ၣ် လၢတသ့ပယီၤကျိာ်ဘၣ်တဆၢန့ၣ်အီၤဒ်န့ၣ် အါတက့ၢ်န့ၣ် အတၢ်ကဖုန့ၢ်န့ၣ် ပှၤလၢအသ့ပယီၤကျိာ်တမးနီၤ. နအီၤဒ်န့ၣ် ပှၤလၢအသ့ပယီၤကျိာ်ယဲၢ် အသ့ကညီကျိာ်ယဲၢ်အီၤဒ်န့ၣ် တၢ်ဂ့ၢ်ကီတအိၣ်ဘၣ်. ဒီးပကွၢ်လၢ တၢ်အိၣ်သးတခါဖီခိၣ်အီၤဒ်န့ၣ်နီၤ အဂ့ၤကတၢၢ်န့ၣ် ပမ့ၢ်ကွၢ်ဒၣ်လၢဟီၣ်ခိၣ်မဲာ်ဖံးခိၣ်န့ၣ် အါတက့ၢ်န့ၣ် ပှၤသူဝဲဒၣ်စှီၤကျိာ်မးနီၤ. ဒီးပအိၣ်ကျိာ်နာ်က့န့ၣ် ပှၤသူစ့ၢ်ကီးဝဲ, နာ်က့ကွၢ်လၢ ဟီၣ်ကဝီၤတကပၤနီၤ ဒ်ကွၢ်လၢ တၢ်အိၣ်သးတခါဖီခိၣ်န့ၣ် ပထံၣ်ဝဲဒၣ်လၢပှၤသူပှၤကညီကျိာ်တဖၣ်အါပူၤညါ ဒီးကျိာ်သ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်, အဒိန့ၣ် လၢတၢ်ဖံးတၢ်မၤအပူၤန့ၣ် မ့ၢ်တၢ်လၢအရ့ဒိၣ်ဒိၣ်မးလၢ ပကဘၣ်တဲသကိးတၢ်လၢပှၤကညီကျိာ် ဒီးကသူၣ်ထီၣ်က့ၤပတၢ်အိၣ်မူ ပတၢ်အိၣ်မူသ့ၣ်တဖၣ်ကအိၣ်ဂၢၢ်ဆိးကျၢၤဒီး ပှၤကသ့ၣ်ညါလၢပမ့ၢ်ပှၤတကလုာ်လၢအသ့ပယီၤကျိာ်. အဃိန့ၣ် ပစိၤတစိၤညါမး ပမ့ၢ်တစးထီၣ်မၤတၢ်ဝဲအံၤဘၣ်န့ၣ် လီၤလၢပဖိစိၤဒုးဘၣ်ဒီး ဒ်အံၤဒ်အံၤန့ၣ် ကနးထီၣ် ဒီးကမၤလိသ့အီၣ်သးလၢပှၤကျိာ်လီၤ. ဒီးဘၣ်မနုၤလဲၣ် တၢ်လၢဖိသၣ်န့ၣ် အဝဲမ့ၢ်ထံၣ်ဒိၣ်ဝဲဒၣ် ပှၤတဖုလံ ကီၢ်တဘ့ၣ်လံန့ၣ် အဝဲသ့ၣ်ထီဘိန့ၣ် အဝဲသ့ၣ်မၤလိဝဲဒၣ်ကျိာ်ဝဲန့ၣ်လီၤ. ဒီးမ့ၢ်ကွၢ်လၢအဒိပှၤကညီဖိလၢအိၣ်လၢအမဲရကၤသ့ၣ်တဖၣ်န့ၣ် ဖိဒံဖိသၣ်သ့ၣ်တဖၣ်န့ၣ် ထံၣ်ဒိၣ်ဝဲဒၣ်ပှၤဝဲဖံးဖိဒီး ဝဲဖံးဖိသ့ၣ်တဖၣ်တဲကလီကျိာ်အဃိန့ၣ် အဝဲသ့ၣ်န့ၣ် စိတ်ဝင်စားမၤလိဝဲဒၣ်ပှၤကညီကလီၤဝါကျိာ်အါဝဲမးနီၤ. အကဲဝဲအိၣ်စူၤဒၢးကီၢ်နၤ ပှၤဖိသၣ်သ့ၣ်တဖၣ် ဂုာ်ကျဲးစၢးတဲအါတက့ၢ်လၢစူၤဒၢးကျိာ် ကလီၤဝါကျိာ်တဲဝဲဘၣ်လံမးနီၤ. အါတက့ၢ်လၢစူၤဒၢးကျိာ် မၤဝဲဒၣ်ဘၣ်မနုၤလဲၣ်န့ၣ် ကီၢ်တဘ့ၣ်န့ၣ် ကီၢ်လဲၤထီၣ်လဲၤထီၣ် လၢပကစၢ်ကျိာ်န့ၣ် အဝဲသ့ၣ်ပာ်လၢ လီၢ်ခံတပတီၢ်န့ၣ်မးနီၤ. အဃိန့ၣ် မ့ၢ်ကွၢ်လၢယိၤကီၢ်တကပၤန့ၣ် ပှၤကညီဖိသ့ၣ်တဖၣ်န့ၣ် လၢယိၤကျိာ်တဲလၢပှၤကညီကျိာ်သ့ၣ်တဖၣ်စ့ၢ်န့ၣ်အိၣ်ဝဲမးနီၤ. ပှၤလၢအိၣ်လၢ ကညီဖိလၢထံတၢ်စုသ့ၣ်တဖၣ်မ့ၢ်ဂ့ၤနီၤ အိၣ်လၢကီၢ်ပူၤသ့ၣ်တဖၣ်န့ၣ် အတဲပှၤကညီကျိာ်ဝဲဒၣ်ဝဲလၢ ပယီၤကျိာ်စ့ၢ်ကီးအိၣ်ဝဲ. အဃိန့ၣ်နီၤ ကဲသိးပှၤပကျိာ်သ့ၣ်တဖၣ် ကသူၣ်ထီၣ်ထီၣ်ဘၣ်အဂီၢ်န့ၣ် မ့ၢ်တၢ်လၢအရ့ဒိၣ်ဒီး လၢပခိၣ်နၢ်တၢ်ပခိၣ်သ့ၣ်တဖၣ်ကဘၣ်မၤဝဲဒၣ်မးနီၤ. အဝဲန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလၢ ပှၤကိးဂၤဒဲးကြၢးဆိကမိၣ်ပာ်သူၣ်ပာ်သးဝဲဒၣ်လၢကျိာ်တၢ်ဂ့ၢ်တခါအံၤ. ကျိာ်တၢ်ဂ့ၢ်ဝဲနမၤမ့ၢ်န့ၢ်န့ၣ် တၢ်ခဲလၢာ်န့ၣ် ကဆီတလဲသးဒီဒူၣ်ပူၤညါ. ပကစၢ်ကျိာ်မ့ၢ်တနုာ်လီၤဒီးတၢ်ဂ့ၢ်ကီဝဲ ပမ့ၢ်ကွၢ်ဒၣ်အဘူးကတၢၢ်ပှၤသူၣ်ဘီၣ်သးစၢ် လၢသးဝံၣ်တၢ်သံသ့ၣ်တဖၣ်မ့ၢ်ဂ့ၤနီၤ ပကွၢ်ဒၣ် ကျိာ်တၢ်ကွဲးလံာ်ကွဲးလဲၢ်နီၤ မ့ၢ်ကွၢ်လၢတၢ်ကဒီးလံာ်မဲာ်ဖျၢၣ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢမ့ၢ်ကွဲးတၢ်သးဝံၣ်သ့ၣ်တဖၣ်န့ၣ် အကွဲးဝဲဒၣ်န့ၣ် မ့ၢ်ကွၢ်ဒၣ်အကဒီးလံာ်မဲာ်ဖျၢၣ်သ့ၣ်တဖၣ်န့ၣ် ကမၣ်ဝဲဒၣ် ဘိၣ်ကအိၣ်ခဲလၢာ်ဃၣ်ဃၣ်ညါ ပှၤကညီလၢအထုးထီၣ်တၢ်သးဝံၣ်သ့ၣ်တဖၣ် ကွဲးတၢ်ဝံၣ်သ့ၣ်တဖၣ်န့ၣ် အကဒီးလံာ်မဲာ်ဖျၢၣ်သ့ၣ်တဖၣ်န့ၣ် အကဘၣ်ဝဲဒၣ် 100 မျး 100 ပှဲၤပှဲၤန့ၣ် တအိၣ်နီတဂၤ အါတက့ၢ်ဒီးကမၣ်ဝဲ တၢ်သိၣ်လိအဝဲညီကျိာ်န့ၣ် တလီၤတံၢ်ဘၣ်. အဝဲသ့ၣ်နာ်က့န့ၣ် တၢ်ကဟ့ၣ်အီၤ တၢ်ဆိကမိၣ် တၢ်ကတိၤဝဲန့ၣ် တၢ်သူအီၤဒ်လဲၣ်ဒ်လဲၣ်န့ၣ် အကဲန့ၣ်တလီၤတံၢ်ဘၣ် ကဲန့ၣ်အိၣ်ဝဲမးနီၤ. ခဲန့ၣ် တၢ်အိၣ်သးန့ၣ် ဟဲကဲထီၣ်ဝဲသးလံ. ခဲန့ၣ် တုၤဒၣ်အံၤလၢ နတဲဒၣ်လၢနကွဲးဒၣ်န့ၣ် အဝဲတဒ်သိးလိာ်သးလၢၤဘၣ်. မ့ၢ်ကွၢ်လၢစိၤဆၢကတီၢ်ဖိသၣ်ခဲသ့ၣ်တဖၣ်န့ၣ် အတဲဝဲဒီး အကွဲးဝဲန့ၣ် အဝဲသ့ၣ်မၤဝဲဒ်သိးသးလီၤ. အဃိန့ၣ် ပကွဲးလံာ်န့ၣ် ဘၣ်ကွဲးလၢအဘၣ် ပမ့ၢ်တၢ်တဲအီၤန့ၣ် ကွၢ်လၢပကတဲန့ၣ် ပတဲသ့စ့ၢ်ကီးခဲလၢာ်လီၤမးနီၤ. န့ၣ် အရ့ဒိၣ်န့ၣ် တၢ်လၢတၢ်ဖီခိၣ်သ့ၣ်တဖၣ် ပှၤလၢတၢ်ဖီခိၣ်သ့ၣ်တဖၣ် ကဘၣ်မၤလိအါထီၣ်ပှၤကညီကျိာ် ကဘၣ်မၤဂ့ၤထီၣ်ပှၤကညီလံာ်မဲာ်ဖျၢၣ် ဒ်သိးဒီးဖိသၣ်လၢခံတစိၤ ကသ့ၣ်ညါထွဲဝဲ တၢ်ဖံးတၢ်မၤလၢသုမၤဝဲန့ၣ်လီၤ. ပကဆီတလဲတၢ်တခါအံၤလၢကျိၤကျဲဒ်လဲၣ် ပကကွၢ်ထံက့ၤမးနီၤ.